Hello လၢအဂ့ၤ ကိးဂၤဒဲးနီၤ, တနံၤညါအံၤန့ၣ် ပဝဲဒၣ်ပှၤကၠိဖိခါန့ၣ် ပကဟဲကူးဝဲဒၣ် လၢညါသရၣ်မုၣ်တဂၤဘုမး, ဟဲပဟဲတုၤလၢအဝဲကရၢၢ်လံ, အကရၢၢ်န့ၣ် တၢ်သူၣ်တၢ်သးအိၣ်ဒီဒူၣ် လၢပယီၤန့ၣ်သ့ဖီတခါ, ဖီခါအံၤဂ့ၤတံၢ်, အိၣ်ဒီဒူၣ်, ညါသရၣ်မုၣ်ခိးဒံကဲး, သရၣ်မုၣ်အကစၢ်နီၤ, အဝဲဟဲလၢအကရၢၢ်ပူၤ, ညါသရၣ်မုၣ်နသိၣ်လိတၢ် စးလၢနသိၣ်လိတၢ်ဖျိခဲအံၤအိၣ်ပှဲၤနံၣ်လီၤ, အနံၣ် 30 ဖျိခဲအံၤန့ၣ် အဝဲသိၣ်လိဒံးတၢ်လီၤနီၤ, ပမၢအအိၣ်ဘှံးအိၣ်သါနာ်က့ အဝဲတအဲၣ်ဘၣ်ဟ့ၣ်လီၤသးလၢ ပှၤသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, တနံၤညါအံၤ ပဟဲကူးအဘုမး, အဒဲအံၤ အဒဲ, ပအိၣ်ဘူးလၢတၢ်မဲာ်ညါ, ဘူးဒီးပယီၤ, ပှၤကၠိဖိနီၤ, ပှၤကၠိဖိ, ပှၤကၠိဖိလဲၤလီၤလံ, ကလဲၤကူးဘုလီၤ ကၠိဖိဒီဒူၣ်, thank you, ဟံးအီၤလၢကံကံဘၣ်. ယၤန့ၣ်က့ ယကလဲၤလီၤကူးလီၤနီၤ, ကူးဘုကၢ်လီၤနီၤ. မၤကၠီကၠီ မၤကၠီကၠီ, ဂီၤလၢဂ့ၤနီၤ ညါတၢ်, အံၤနီၤ ပသရၣ်မုၣ်, တၢ်ခံဂၤသရၣ်မုၣ်ခံဂၤလၢာ်လီၤ. ဝဲဘ့ၣ်, အကီၢ်တူၢ်, ကီၢ်တူၢ်, ကဲ ပသရၣ် ပသရၣ်မတၤလဲၣ်, ပသရၣ်ဟဲစီဘှါ. ယဲ, မၤလၢနသးဟး နသးဃဲကၠီဝဲဘူးဒီး, ကီဝဲဘူး, နမ့ၢ်သးထီၣ်က့ၤယၤန့ၣ် ယအဲၣ်ဒ်နၤလၢယသး, ဟဲဃုဘ့ၣ်, camera လဲၤဒီးတလူလၢၤနီတဘျီ Morning, morning. အံၤ ခဲဝံၤကၠိဖိလၢန့ၣ်, လၢအံၤခါန့ၣ်, တူၢ်သီလူၢ်ကၠိဖိ. ဒီးဘိ, ဘိ, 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 နတဲကဲယၤလဲၣ်, အတဲယၤဒီးပယီၤ, တဲပယီၤဟးဒီးတချၢဃံ, ပယီၤဟးဒီးတချၢဃံ, သုလဲၤတၢ်န့ၣ် လဲၤပိာ်ဝဲခဲလၢာ်ဖိန့ၣ် သံဒၣ်ဝဲနီၤ နလဲၤစၢ်, တဂၤလဲၤလၢနတၢ်အိၣ်ဒီးကမၤညါက့ၤ ဟဲက့ၤကူတၢ်ဃၢဘံ တဘျီ, ဟဲက့ၤကူဘံ ပျီဒၣ်ဒီးတၢ်လီၢ်ဃိဒၣ်ဒီးနီၤ ခဲက့ၤကီးနၤလံ, ထံဃ့န့ၣ်, မ့ၢ်ကူတၢ်ဃၢဒီး ဟဲက့ၤလၢထံတဘျီ, ထံဃ့န့ၣ်, သရၣ်မုၣ်ကၠိကိၣ်ဟ့ၣ်လီၤတၢ်ကလုၢ်ပှၤတဘၣ်လၢခဲလၢာ်အိၣ်ဘၣ်နီၤ ကဘျးမူ, နဝၤခဲလီၤဝဲနီၤ. တဘျီနချၢက့ၤသ့ၣ်ဘီတဘိ, တၢ်စဲးခွဲးန့ၣ်အီၤ, နချ့မး, ခံဒီး, ဘုဘိ. လၢတဲ. ဝံၤတတိၤလံ ပကူးဘုဝံၤတတိၤလံ, လံ, ဝံၤတတိၤဖးထီကွ့ၢ်, အိၣ်တ့ၢ်လံန့ၣ်တတိၤ, က့ၤထီၣ်ဘၣ်က့ၤထီၣ်လံန့ၣ်တတိၤ. ထံဂၤကဆီညါ, ဝါဆူၣ်တလံၤညါန့ၣ်, ဖးဆူညါ, အအိၣ်လၢပသရၣ်မုၣ်ထံဘိ, ထံဘိ, လၢတၢ်ဖီခိၣ်ဂၤတၢ်ခဲဒီးပလဲၤထီၣ်, အန့ၣ်သ့ၣ်ဘၣ်နခီလၢထံဆူညါအံၤ နသးမုာ်ဒီဖျၢၣ်လီၤလဲၣ်, သးမုာ်မ့ၢ်တမုာ်လဲၣ်. ဟဲနၤရ့ၣ်ဘၣ်လၢပကဘၣ်အိၣ်ဘှံးလံ ပှၤကၠိဖိဟဲက့ၤဃီအိၣ်ဘှံးလံ, န့ၣ်ကူးဘုဝံၤလံန့ၣ်တတိၤဖးလၢက့ၤ, လံဟဲဃီၤက့ၤကူးဖဲတခီခံခီဘၣ်ဒီး, နၤရ့ၣ်ဘၣ်လၢပကဘၣ်အိၣ်ဘှံးလံ. ပှၤကူးဘုဝံၤလံ ပဟဲက့ၤအီၣ်မ့ၤလံ, ပှၤကၠိဖိဟဲက့ၤအိၣ်ဘှံးလၢဒဲခီထံး, တၢ်ကပိာ်, ဘၣ်ဆၢကပိာ်, ဝါ, အူတယံၤ. က့ၤခီ, က့ၤခီ, က့ၤခီလၢ်န့ၣ်, ခီလၢ်န့ၣ်, အမံၤဘဲန့ၣ်လဲၣ်, က့ၤခီအရၢ်မဲ, တၢ်ဝ့ၢ်ရူၢ် တၢ်ဝ့ၢ်ရူၢ်, လၢခွဲးသးဝ့ၢ်ရူၢ်နီၤ ဘဲတ့ၢ်, ဟဲဟဲဆၢဆၢ အူတယံၤ အူတယံၤ မူဘှီးနၤဝဲ, နမၤယါန့ၣ်ဘၣ်ဘူးလၢလဲၣ်. ပအီၣ်မ့ၤဝံၤလံ ပအီၣ်မ့ၤဝံၤဘၣ်ဒီးပက့ၤက့ၤလီၤ. မဲာ်ဆှးအိၣ်ဂၤတနီၤ, ပှၤလိတကိးမး. ဝ့ၢ်, နီၢ်မၠါကအီၣ်ဘူးမ့ၤဒီးမ့ၢ်သးယၤ, အီၣ်မ့ၤလၢယက့ၤလီၤ, ပကၠိဖိကျဲအီၣ်မ့ၤမူယက့ၤလီၤ, အီၣ်မ့ၤလံ, ပဟးမၤယဲသုကွၢ်မုာ်မုာ်န့ၣ်, တဘၣ်သးပ့ၤနီၣ် subscribe ဒီး share ဘၣ်နီၤ.